Hello hello ကညီဖိ မ့ၢ်ကီၢ်သူလ့ၤထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤ ဂီၤနံၤဟါလၢအဂ့ၤလီၤနီၤ. ဒီးပကတဲယဲလဲၣ်န့ၣ် တချုးလၢပလဲၤဒ်တၢ်ကစီၣ်ဒံးဘၣ်ဒီး ပာ်ဖျါထီၣ်ဝဲဒၣ်ပှၤလၢအိၣ်ဒီးအဂီၤသ့ၣ်တဖၣ်အံၤန့ၣ် လၢကဟဲက့ၤပာ်ဖျါတဂၤတၢ်န့ၣ်လီၤနီၤ. တၢ်ကစီၣ်ခီတခီန့ၣ်နီၤ ကီၢ်ရ့ၣ်ဘ့ၣ်ဒဝဲၢ်သုးက့လွံၢ် ဖီတီၢ်ဟီၣ်ကဝီၤ သုးရ့ၣ် 12 နီၤ. ဒီးထံဖိကီၢ်ဖိဒီးကမျၢၢ်ဟဲသးကွၢ်ယၤ ပကတဲလၢမၤနီၢ်ကါဒီးအဟံၣ်ဖိဃီဖိန့ၣ် မ့ၢ်ဟဲပာ်ဖျါထီၣ်က့ၤအသးဝံၤလံဧါနီၤ. စးထီၣ်လၢဒၣ် ယဃ့ထီၣ်ဝဲဒၣ်လၢဒၣ် ဟဲပာ်ဖျါတဂၤတၢ်ဒီးတုၤလၢမုၢ်မဆါတနံၤန့ၣ် ဘှံးလီၤ. လၢမၤနီၢ်ကါဒီးအဟံၣ်ဖိဃီဖိလၢဒၣ် ကဘၣ်ဟဲက့ၤပာ်ဖျါတဂၤတၢ် မ့ၢ်တသံဘၣ်န့ၣ် ကဘၣ်ဟဲက့ၤပာ်ဖျါတဂၤတၢ် အဝဲန့ၣ်မးဒီးထံဖိကီၢ်ဖိဒီးကမျၢၢ်ကနာ်အီၤနာ်အီလီၤနီၤ. ဒီးယဟ့ၣ်လီၤမူဒါလၢဒၣ်ပပဒိၣ်အီၣ်ကီၢ် ပကတဲလဲၣ် တဟဲက့ၤပာ်ဖျါတဂၤတၢ်ဒံးဘၣ်. ဟ့ၣ်လီၤမူဒါလၢဒၣ် ပဖုခိရၢဒီး တဟဲက့ၤပာ်ဖျါတဂၤတၢ်ဒံးဘၣ်. ပကတဲဒ်လဲၣ်န့ၣ် တၢ်အုၣ်န့ၣ်သ့ဒၣ်ထဲတၢ်ဖံးတၢ်ညၣ်လီၤမး တၢ်မိၢ်တၢ်ရၢ်န့ၣ် အုၣ်ဝဲတသ့ဘၣ်. ဒီးမၤနီၢ်ကါဒီးဟံၣ်ဖိဃီဖိ တဒူၣ်လၢဘၣ်တၢ်မၤသံအီၤလၢဒၣ် သုးက့ဃု ပဖါတံၢ်ချမ်းသာ ဒီးပဖါတံၢ်ကဲမ့ၢ် ချမ်းသာဃီန့ၣ် အိၣ်ဝဲဒၣ်ကဲးဖ့လီၢ်နီၤ လၢဒၣ်မီသီခွါ လၢကနဲဃီနီၤ မ့ၢ်ဝဲဒီးဒံဝါဝဲဒီးဖီစ့ဒီးအမါ သုမ့ၢ်တတဲလၢသုတမ့ၢ်တမၤသံဘၣ်န့ၣ်နီၤ ကဘၣ်ဟဲက့ၤပာ်ဖျါတဂၤအသး အဝဲန့ၣ်မးဒီးထံဖိကီၢ်ဖိဒီးကမျၢၢ်ဒီးဒူဖိသဝီဖိကနာ်အီၤနာ်အီသုလီၤ. ခဲကနံၣ်ဒ်န့ၣ် ထံဖိကီၢ်ဖိဒီးကမျၢၢ်တနာ်အီၤနာ်အီသုဘၣ်. မ့မ့ၢ်လၢတခိၣ်လဲၤခၣ်သၢဂၤဃီန့ၣ် အပာ်ဖျါဒၣ်အမဲာ်လီၤအဲၣ်လီၤကွံမးနီၤ. ခိၣ်လဲၤခၣ်သၢဂၤန့ၣ်ဃီန့ၣ် နသုသ့ၣ်ညါမ့ၢ်အနီၢ်ဆိတိ ကၠီၤရါရါ ပှၤထူထူနီၤ ပကတဲလဲၣ်န့ၣ် သုသ့ၣ်သၢဂၤန့ၣ်မ့ၢ်ဝဲတခိၣ်လဲၤခၣ်လီၤ. ပကတဲလဲၣ်န့ၣ် အုၣ်ကီၤအသးလၢဒၣ် တၢ်တမ့ၢ်တတီဘၣ်အဖီခိၣ်နီၤ. ကဲသုသၢဂၤဝဲန့ၣ်နီၤ သုမ့ၢ်တဲလီၤသုတၢ်လၢမၤနီၢ်ကါဒီးဟံၣ်ဖိဃီဖိတသံဘၣ်န့ၣ် မ့ၢ်ဟဲက့ၤပာ်ဖျါသး မ်ထံဖိကီၢ်ဖိလိၣ်ဘၣ်ဝဲဒၣ် မ်ဒူဖိသဝီဖိလိၣ်ဘၣ်ဝဲဒၣ် လၢတၢ်မ့ၢ်တၢ်တီ လိၣ်ဘၣ်ဝဲဒၣ်တၢ်မ့ၢ်တၢ်တီလီၤနီၤ. အဃိန့ၣ် သုလဲၤထီၣ်လၢပံၤရူၤလါခံ သုလဲၤထီၣ်လၢထံကုၢ်ထံန့ၣ် မ်မ့ၢ်တသံဘၣ်န့ၣ် သုကဘၣ်တိ သုကဘၣ်ထံၣ်လိာ်သးဒီးသုဝဲသ့ၣ် မ့ၢ်တသံဘၣ်န့ၣ် အိၣ်ဒၣ်ပံၤရူၤလါခံလီၤ. အဃိန့ၣ် ပကတဲဒ်လဲၣ်န့ၣ် သုကဘၣ်ထံၣ်လိာ်သးဒီး သုကဘၣ်တဲလိာ်သကိးလိာ်သးလီၤ. မ်မ့ၢ်တသံဘၣ်န့ၣ် မ်ဟဲက့ၤပာ်ဖျါတဂၤသး ပှၤလၢယယုၢ်တ့ၢ်အမံၤသ့ၣ်တဖၣ်န့ၣ်ဒီး ယကိးတ့ၢ်အမံၤသ့ၣ်တဖၣ်န့ၣ်နီၤ ပကတဲလၢမၤနီၢ်ကါ ဖါတံၢ်ချမ်းသာ ဖါတံၢ်ကဲမ့ၢ် ဖါတံၢ်တဲခွ့ ဒံဝါ ဖီစ့အမါ ပှၤဃုဂၤဝဲန့ၣ်မး ပကတဲလၢပှၤဃုဂၤဒ်တကးဘၣ်မး ပကတဲယလဲၣ်န့ၣ် ထဲဒၣ်ပကတဲလၢထဲဒၣ်မၤနီၢ်ကါဟံၣ်ဖိဃီဖိဒီးနွံဂၤလံ. အဃိန့ၣ် ပကတဲဒ်လဲၣ်န့ၣ် သုမ့ၢ်တဲလၢတသံဘၣ်န့ၣ် မ်မ့ၢ်ပာ်ဖျါတဂၤသး ပဒိၣ်အီၣ်ကီၢ်န့ၣ်ကဲဒီးသးပှၢ်ဆှဲဆှဲစ့ၢ်ကီးလီၤ. အဝဲဒၣ်အုၣ်ကီၤအသးကလီၤမး ပကတဲလဲၣ်န့ၣ် ပှၤတၢ်ဒဲးဘးန့ၣ် အဝဲဒၣ် ကကဲဒၣ်အတၢ်ဒဲးဘးဒီး အဝဲကဒၣ်ကဝံဝဲတဂၤလီၤ. ဒီးပဒိၣ်အီၣ်ကီၢ်ယဟ့ၣ်လီၤနၤမူဒါတခါလၢဒၣ် လၢနကမၢလီၤ ပှၤလၢန့ၣ် လၢမၤနီၢ်ကါဒီးအဟံၣ်ဖိဃီဖိတခါက့ၤပာ်ဖျါသးဒီး ယတထံၣ်ဟဲက့ၤပာ်ဖျါသးလီၤ. နတဲလၢတမ့ၢ်ဘၣ် ပကတဲလၢ ယတဲကြီတၢ်အဃိဒီး နက့မၢလၢကါ ခိရၢၣ်န့ၣ် ကျ့ကျ့န့ၣ် ပကတဲကၤလံၤလါန့ၣ်မး ပကတဲယဲလဲၣ်န့ၣ် နက့မၢယါမၤနီၢ်ကါဒီးဟံၣ်ဖိဃီဖိဟဲက့ၤပာ်ဖျါတဂၤတၢ်ထံၣ် အဃိန့ၣ် ထံဖိကီၢ်ဖိဒီးကမျၢၢ်လိၣ်ဘၣ်ဝဲဒၣ် တၢ်မ့ၢ်တၢ်တီလီၤ. ဘၣ်ဆၣ်ဒီးလၢတၢ်ဂ့ၢ်အဖီခိၣ်ဒ်န့ၣ် ယဲဒ်န့ၣ် ယတအဲၣ်ဒိးကနၣ်ဃုာ်လၢၤဘၣ်. ဘၣ်ဆၣ်ဒီးထံဖိကီၢ်ဖိဒီးကမျၢၢ်ဝဲန့ၣ်နီၤ ဒူဖိသဝီဖိဝဲန့ၣ် အဲၣ်ဒိးဝဲလၢတၢ်မ့ၢ်တၢ်တီအဖီခိၣ်ဒီး ပကတဲလၢဟဲသးကွၢ်ယၤ နမၢမၤနီၢ်ကါဟဲပာ်ဖျါဒၣ်ကသးန့ၣ်မး တလၢလၢအနွံလံနီၤ ပတထံၣ်လၢကဟဲက့ၤပာ်ဖျါဒၣ်သးန့ၣ် တအိၣ်ဘၣ်နီၤ. အဃိန့ၣ် အဝဲသ့ၣ်လိၣ်ဘၣ်ဝဲဒၣ်တၢ်မ့ၢ်တၢ်တီလီၤ. ယအဲၣ်ဒိးတဲသုဒ်န့ၣ်လီၤနီၤ. ဒီးပကလဲၤကဒါကဒီးဆူအသီတခါကဒီး